မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်ထူးထီၣ်ဒိၣ်အါ, မ်ကလီၤဘၣ်လၢ်လၢပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤန့ၣ် မ့ၢ်ယတၢ်ဆၢဂ့ၤလၢမုၢ်ဂီၤဒီကတၢၢ်နၣ်ရံၣ်စ့ၢ်ကီးန့ၣ်လီၤ. ဂီၤလၢအဂ့ၤကိးဂၤ, တၢ်ဆိကတၢၢ် သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလီၤ. လၢမဟါတနွံမုၢ် 3 နံၤ ဟါခီန့ၣ် ပကိးသရၣ်ဒိၣ်စဲးယၤဖိ တဲဝဲဒၣ်လၢတနွံညါအံၤ ဂီၤခီတၢ်ဘါန့ၣ် တၢ်အုၣ်သး ဘၣ်ယအၢၣ်လီၤမ့ၢ် ဒီးယသးခုဖးဒိၣ်ဖးဒိၣ်ညါ, ဒီးယသးကနီၤစ့ၢ်ကီးဖးဒိၣ်ဖးဒိၣ်ညါ, မ့ၢ်ဂ့ၢ်ဒ်လဲၣ် တၢ်လၢတၢ်မဲာ်ညါန့ၣ် ယထီၣ်အါဒၣ်တက့ၢ်လၢယဒ့တၢ်လီၤ. မ့ၢ်ဘၣ်ဃးလၢယဘၣ်တဲတၢ်တၢ်တခါခါဂ့ၤန့ၣ် ယမၤသးယသးတမံၤဖိမးနီၤ. ယသ့ၣ်နီၣ်လၢယလဲၤထီၣ်ဝဲဒၣ်လံာ်စီဆှံကၠိတၢတနံၣ်ဖဲန့ၣ်န့ၣ် ပှၤတဲဝဲဒၣ်လၢ ပတနၢ်ဟူဘၣ်ကိၣ်မ့ၢ်သးဝံၣ်တၢ်နီတဘျီဘၣ်, ဘျီဒုတဲဒၣ် ပကနၢ်ဟူဘၣ်ကိၣ်မ့ၢ်သးဝံၣ်တၢ် လၢဆၣ်ပၢၢ်တၢ်ဘါဆၢကတီၢ်, ဘျီဒုန့ၣ် ယဆိကမိၣ်လၢယကသးဝံၣ်လီၤ. ဘျီဒု ဆၢကတီၢ်ဘၣ် ဘျီယလဲၤထီၣ်, လဲၤထီၣ်ဘျီဖဲန့ၣ်န့ၣ် တကနီၤဒံးဘၣ်ကွၢ် လၢတၢ်ဒ့ intro စးထီၣ်ဘျီ ခံခီကနီၤထီၣ်, ဘျီအိၣ်တၢ်သးဝံၣ်စးထီၣ်ဘျီ ခံခီကနီၤထီၣ်ဒီး ဘျီဒု တုၤလၢခိၣ်ဒီး ဘျီဒုကနီၤဒီတဂၤလီၤကွၢ် ဘျီတၢ်ခါမ့ၢ်ဘၣ်ဟဲက့ၤလီၤဧါ, ဘျီယဆိကမိၣ် သးဝံၣ်ဘၣ်တ့ၢ်ကနီၤလံဆိဒီးကနီၤဒၣ်ဝဲဖျိလၢကတၢၢ်, ဘျီသးဝံၣ်ဝံၤဟဲက့ၤလီၤတုၤဒီး စုကနီၤခီၣ်ကနီၤဝဲန့ၣ် ဟါမၢ် နကဒ်လဲၣ်ဂ့ၤဒ်လဲၣ်ဂ့ၤ ခဲဒု တကနီၤဘၣ် တၢ်ဆိၣ်ဂ့ၤလီၤ. တချုးလၢယလဲၤလၢတၢ်အုၣ်သးန့ၣ် တဲဝဲဒၣ်တၢ်ဒိဖိအိၣ်ဒၣ်တခါဒီး တဲဝဲဒၣ်လၢသဝီတဖျၢၣ်အပူၤန့ၣ် ပှၤတဲပယီၤကလုာ်တဘၣ်, ပှၤတဲပယီၤကလုာ်ဘၣ်တအိၣ်ဝဲဒၣ်နီတဂၤဘၣ်. ဘျီဒုန့ၣ်ဒီး ဘၣ်တဘျီန့ၣ်ဒီး သရၣ်ပယီၤတဂၤန့ၣ် ဘၣ်ကလဲၤသိၣ်လိဝဲဒၣ်လၢသဝီတဖျၢၣ်န့ၣ်အပူၤဒီး ဘျီဒု လဲၤတုၤဘျီသိၣ်လိတၢ် တသီဘၣ်တသီဘျီဒုန့ၣ် ပှၤကၠိဖိတဂၤန့ၣ် သးဟဲက့ၤကွဲအီၣ်ဝဲဒၣ် သရၣ်တဂၤန့ၣ်အမ့ၤ, ဘျီလၢဆၢကတီၢ်နၣ်ရံၣ်ဘၣ် ဘျီသရၣ်ဟဲက့ၤကွဲဝဲဒၣ်သရၣ်မ့ၤ ကၠိပျၢ်လီၤဒု, ဘျီမၤလီၤဃာ်န့ၣ် တၢ်အီၣ်တၢ်အီဝံၤ ဘျီဒု တၢ်ကတဲဝဲဒၣ်လၢသရၣ်အီၣ် အေးဆေးဆေး မ့ၢ်နီၤ, တၢ်ကတဲဝဲဒ်န့ၣ်ဒီး ပှၤဝဲသရၣ်မဲာ်တဲ ဆရာ မရှက်ဘူးလား ဒီး ဘျီဒုလၢကစၢ်အကျိာ်အကျါဒုဒီး တၢ်ကတဲဝဲဒၣ်လၢအဘၣ်လီၤန့ၣ်နီၤ, နာ်က့လီၢ်ခံမးဒီး ပှၤက့ၤတဲပျးအီၤက့ၤဘျီဒု အဝဲနာ်က့က့ၤဃုသးစူၤဒၣ်သရၣ်, နာ်က့မ့မ့ၢ်လၢခဲဒုဒီး ယတၢ်အုၣ်သးစ့ၢ်ကီး မ့ၢ်လဲၤဝဲဒၣ်ခိၣ်ခံစ့ၢ်ကီး ပကထံၣ်လိာ်ထံဃီစ့ၢ်ကီးန့ၣ်လီၤ. တၢ်ဆိကတၢၢ်န့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. စံးဘျုးဘၣ်စ့ၢ်ကီးဒ်ကစၢ်ယွၤလၢဟ့ၣ်ယၤလၢမိၢ်ဂ့ၤပၢ်ဝါ, ဟ့ၣ်စ့ၢ်ကီးယၤလၢဒီပုၢ်ဝဲၢ်ဖိအဂၤ 10 ဖိစ့ၢ်ကီး, လၢပဒီပုၢ်ဝဲၢ်ဖိအဂၤ 10 အကျါန့ၣ် ယဲယမ့ၢ်ဝဲဒၣ်ပှၤယဲၢ်ဂၤတဂၤ, ပှၤကိးယမံၤလၢစီၤမ့ၢ်စံစ့, ယမၤလိစ့ၢ်ကီးဝဲဒၣ် ကစၢ်ယွၤလံာ်စီဆှံကၠိ 2 နံၣ် 1 နံၣ်ဝံၤစ့ၢ်ကီးဝဲဒၣ်ဂ့ၤဘၣ်စ့ၢ်ကီးန့ၣ်လီၤ. ဒီးလၢတၢ်အုၣ်သးဒုဒီး ပမ့ၢ်တဲစးထီၣ်လၢပအိၣ်ဖျဲၣ်ဒီးတုၤလၢ 21 နံၣ်ခဲအံၤဒုဒီး ပမ့ၢ်တဲဒု ပတဲဒီတနံၤဒုဘၣ်ကတၢၢ်လၢၤဘၣ်. ဘၣ်ဆၣ်သနာ်က့ ပကကွၢ်တဲကွၢ်တဲစ့ၢ်ကီးန့ၣ်လီၤ. တၢ်တၢတဘီန့ၣ် လၢယဖိသၣ်ယအိၣ်ဝဲဒၣ်တနံၣ်ဘျဲၣ်ဖဲန့ၣ်ခါန့ၣ်, ယဖိသၣ်ခါန့ၣ် ယမၤတကဲဆူၣ်ဝဲ, ဒီးယအီၣ်တၢ်န့ၣ်ကဲဆူၣ်, ယဂဲၤန့ၣ်ကဲဆူၣ်, ဘၣ်ဘၣ်တနံၤန့ၣ် ယဟးတူၢ်အီၣ်တူၢ်အီၣ်တၢ်ဒီး ယလဲၤတူၢ်ဘၣ်လၢ တဘံၣ်လၣ်ဒိဃံ, ဘျီဒုယလဲၤယူၢ်လီၤဘၣ်, ဘျီဆဲးတၢ်တံၢ်လၢယကီၢ်ယုၢ်ပူၤ ဘျီဒုန့ၣ် ယမိၢ်တူၢ်ထီၣ်ဝဲ တူၢ်ထီၣ်တန့ၢ်ဘၣ်, ပၢ်တူၢ်ထီၣ် တူၢ်ထီၣ်တန့ၢ်ဘၣ်, ဘျီဒုပှၤမဲာ်တကျိၤနါတကျိၤဘၣ်အသး, ဘျီဒုပှၤတရူးတရူးယၤ, တရူးတရူးနာ်က့တဲဖျိးထီၣ်ဘၣ်, ဘျီဒုယကပၤန့ၣ်ယၤအိၣ်ဝဲဒၣ်တပူၤ, တရူးတရူးပှၤတ့လီၤလိာ်ယၤလၢယၤပူၤ, ဘျီဒုတၢ်န့ၣ် တဘံၣ်လၣ်ဒိဃံခါဟဲဖျိးထီၣ်လိာ်, တၢ်ဆိၣ်ဂ့ၤဖးဒိၣ်လီၤမ့ၢ်နီၤ, မ့တမ့ၢ်ဘၣ်ဒုမ့ၢ်ကတၢၢ်လၢဖဲန့ၣ်ဒုပတသ့ၣ်ညါဘၣ်. ကစၢ်ယွၤတၢ်ဆိၣ်ဂ့ၤအဃိ ပဆၢထၢၣ်ဘၣ်ဒ်လၢပခိၣ်ပနၢ် ပဝဲယွၤပှၤဂီၢ်မုၢ်သ့ၣ်တဖၣ်အကျါ, အဃိဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးလၢယထီၣ်ဟူထီၣ်ဖဲန့ၣ်န့ၣ် ယဒိးန့ၢ်ဘၣ်တၢ်ဆူးတၢ်ဆါလၢယခိၣ်မူ ဒီးယနါန့ၢ်ခံသွံၣ်, ဒီးလ့ဘဲၣ်နၤန့ၣ်က့အိၣ်စ့ၢ်ကီး ဘျီဒုန့ၣ် ယပၢ်ဟဲပျးယၤလၢမူတၢ်ဆါဟံၣ် လၢဝ့ၢ်မူတၢ်ဆါဟံၣ် တဟါမၢ်ဘၣ်. ဘျီဒုပၢ်တဲပကဟဲပျးနၤလၢတီအူ, ဘျီပဟဲ ဟဲဒိးပျးသးကိၣ်တလါခံလါသၢလါညါ တၢ်လီၤဆီတမၤအသးဘၣ်. ဘျီဒုပၢ်တဲ ပက့ၤအိၣ်ဘှံးလၢဟံၣ်, ပက့ၤအိၣ်ဘှံးလၢဟံၣ် ကသံၣ်သရၣ်ဒုဟ့ၣ်လီၤကသံၣ် နာ်က့အီတဟါမၢ်ဘၣ်. ဘျီဒုဘၣ်တနံၤ ဘၣ်တနၤန့ၣ် အညါလၢဝ့ၢ်ဆွဲအနီၢ် ပကိးလၢညါဒိၣ်ညါတလုာ် အဝဲဟဲအိၣ်ကိးဝဲဒၣ်ပၢ် တဲခဲမုၢ်ဆ့ၣ်န့ၣ် ပကလဲၤဆှၢဝဲဒၣ်နဖိခွါလၢဝ့ၢ်တကူၣ်တၢ်ဆါဟံၣ်ဒီး ဘျီပၢ်တဲမ့ၢ် ဘျီဆၢကတီၢ်နၣ်ရံၣ်ဘၣ် ဒီးပလဲၤ ပလဲၤလၢဝ့ၢ်တကူၣ် ဘျီဒု ကသံၣ်သရၣ်ဟ့ၣ်လီၤဝဲဒၣ်ကသံၣ်ဖိဆံးဆံးဖိတဘူလီၤ. ကိးဝဲဒၣ်ဆံဆဲၣ်ဖျၢၣ်ဖိလီၤ. တဲဒၣ်က့ၤအီန့ၣ်ဟါမၢ်လီၤဒီး ဘျီဒု က့ၤလီၤယၤ ဘီပဟဲက့ၤ ပဟဲက့ၤတုၤဘျီဒု ဘါယွၤဒီးအီ ကိးအီဒၣ်ကလဲၤဒၣ်လၢလွံၢ်ဖျၢၣ်ယဲၢ်ဖျၢၣ်လီၤ. ခိၣ်မူနါဒ့ခံသွံၣ်သ့ၣ်တဖၣ်တအိၣ်လၢၤဘၣ်. ဘၣ်စံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤမ့ၢ်နီၤ. ဘၣ်ပမၤတၢ်စံးဘျုးဖဲန့ၣ် ဖဲန့ၣ်ခါဒီးပထီၣ်ဟူထီၣ်ပှၤထီၣ်ကၠိဒုဒီးလဲၤအံၤနံၣ်တဝာ်လံ. ယၤဒ်ယတထီၣ်ဘၣ်ကၠိ ယထီၣ်ဘၣ်ကၠိတသီခံသီဒီးယဘၣ်ကဲကၠိလီၤမ့ၢ်နီၤ. ဘျီဒုပမၤတၢ်စံးဘျုး ဘျီဒုသရၣ်မုၣ်သ့ၣ်တဖၣ်ဟဲ ဘျီပၢ်တဲဒၣ်ပ နဖိခွါတဂၤအံၤန့ၣ် ပကဒုးထီၣ်ကၠိလၢ 15 နံၣ်လီၤမ့ၢ်နီၤ. ဘျီဒုသရၣ်မုၣ်န့ၣ် တဲဝဲဒၣ်လၢန့ၣ်တလိၣ်ဘၣ် ဟဲထီၣ်သ့လီၤဒီး ဘျီပလဲၤ ဒီးဆၢကတီၢ်နၣ်ရံၣ်ဘၣ်ဒီး ဃုတီၤန့ၢ်ပထီၣ်ဘၣ်ဝဲဒၣ် လဲၤဝဲသးဂ့ၤဂ့ၤဘၣ်ဘၣ် ကကနၤနၤလီၤ. ဘျီဒုးန့ၣ် ဃုတီၤနွံတီၤဃိးတီၤခွံတီၤ တီၤ 10 ထီၣ်တီၤ 10 လဲၤဖျဲးတၢ်ဒီးစဲးဝံၤဘျီဒုး ဟဲက့ၤ ဒီးပှၤဂၤ 10 န့ၣ် လီၤဆီကွၢ် ထံချီမ့ၢ်တလူပှၤ တကးသံအထံလူပှၤ, တကးသံထံမ့ၢ်တလူပှၤ စၢ်ပယီၤလူပှၤ, မ့ၢ်လၢယၤတဂၤန့ၣ် တၢ်ဆိၣ်ဂ့ၤဘၣ်ယၤလီၤဆီလၢ အမဲရကၤထံလူယၤ. ပဟဲက့ၤတုၤဒၣ်လၢဝံၢ်ဆၢ ပှၤကမၤဝဲဒၣ် ပှၤဘီဝဲဒၣ်ဟံၣ် ဖုသးပှၢ်တဂၤဘီဝဲဒၣ်ဟံၣ်ဘျီဒုး ပၢ်တဲဝဲဒၣ် ပကလဲၤမၤဒီးအီၤခီနီၤန့ၣ်, မၤဝဲဒၣ်အမဲရကၤထံကပၢၤဖးဒိၣ်တဖျၢၣ် တဲဝဲစီၤန့ၣ် တဲန့ၣ် ဘျီဒုး ဒိးထီၣ်လဲၤ တုၤလၢငပျီဒီမုၢ်လီၤနံၤဘျီဒုးန့ၣ် ဖဲန့ၣ်တၢ်ထီၣ်တစဲးဖိဝဲ ဖးဆါနာ်က့တီၢ်, ဖဲန့ၣ်မ့ၢ်ပဆဲးကဲအဘြ့တမံၤဟါ မ့ၢ်ပတၢ်ဂံၢ်ယၤဒ်လဲၣ်ဒ်ပတသ့ၣ်ညါဘၣ်. ဘျီဒုးထီၣ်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  တီၢ်ကြၢးဒီး အမဲရကၤထံကပၢၤဖးဒိၣ်တဖျၢၣ်လူသံယမဲာ်ဘ့ၣ် ဘျီဒုး ဖဲန့ၣ်န့ၣ် ယသ့ၣ်ညါဒ်ယကိးဖးဒိၣ် ယကိးဖးဒိၣ် ယတဘီန့ၣ် ယသ့ၣ်ညါကနၤ ဘျီဒုး ဖဲန့ၣ်န့ၣ် အိၣ်တဒံးတစဲးဖိဒံး ပှၤလၢ အမဲရကၤထံမ့ၢ်လူတဝာ်နာ်က့ ပှၤလၢအတဝာ်ဖိဝဲန့ၣ် ပှၤအီၣ်ဘၣ်စ့ၢ်ကီးဒံး. ဘျီဒုးအပၢ်တဲဒၣ် ပဟဲဆဲးကသံၣ်လၢဝ့ၢ်မူဒီး ပဟဲဆဲးကသံၣ်တဖျၢၣ်ဘျီဒုး ပဟဲက့ၤဟါခီဘျီ ယမဲာ်န့ၣ် သူတကပၤ အထံလူဝဲတကပၤလီၤဆိဒီး လူဒၣ်လီၤယမဲာ်ချံတဖျၢၣ်လီၤ. ဘျီဒုးမဲာ်ချံသူတပၤ ယမဲာ်သးသူတပၤ ဘျီဒုးအမိၢ်တဲဝဲဒၣ် ယဖိခွါဒုးမဲာ်အလၢ်ကအၢလံအသၢ ဘျီဒုးယၤဒ် ယတပာ်တၢ်နီတမံၤဘၣ်, ကွၢ်လီၤမ့ၢ်ဟါမၢ်ဝံၤလၢ်န့ၣ်, အဂ့ၤတဂ့ၤခါဒ်လၢယသးပူၤဒုးတဘၣ်တလိၣ်တၢ်နီတမံၤဘၣ်မ့ၢ်နီၤ. ဘျီဒုးတဆီဘၣ်တဆီဘျီဒုး ယမဲာ်ဃ့ထီဃ့ထီနာ်က့သူထီတကပၤဒံးဘၣ်. လီၤမိၢ်တဲမ့ၢ်ဘၣ်မၤဒ်လဲၣ် နမဲာ်သူထီတကပၤလီၤ. ဘျီယၤန့ၣ် တယတဲအ့စ့လီၤ. ဘျီညါလၢအီၣ်ဆိမိၣ်ဖဲန့ၣ်တဂၤန့ၣ် တဲဝဲဒၣ်န့ၣ် နမဲာ်န့ၣ်ဒီး နတၢ်ဘျါလံ နတၢ်ဘူးကဃ့ထီလံအဃိသတးဒီး ဖူလၢစံၣ်ခိၣ်ဒီး ဖူခံဖိသၢဖိန့ၣ်ဟါမၢ်လီၤန့ၣ်. ဘျီဒုးယလဲၤဆံစံၣ်ခိၣ်ကဝီၤပူၤဒီးစံၣ်ညါသ့ ယဖူဒၣ်ကလဲၤဒၣ်လီၤယဘူးထဲန့ၣ်လီၤ. ဘျီယမဲာ်လၢသူတခီန့ၣ်ဟါမၢ်, ဒီးခဲအံၤစ့ၢ်ကီးတသူလၢၤဘၣ်, ဝါဝဲဒၣ်ကကနၤနၤဖိစ့ၢ်ကီးန့ၣ်လီၤမး. သရၣ်ဒီးပဘၣ်စံးဘျုးကစၢ်ယွၤဘျုးဖးဒိၣ်မးလီၤ. ဒီးဆၢကတီၢ်နၣ်ရံၣ်ဘၣ်ဘျီဒုး အတီၤ 10 အီၣ်စ့ထွဲ, ဒီးပဖးလံာ်တဘၣ် ပဒီစဲးတဘၣ်စိာ်ဒီးပသ့ၣ်ညါလီၤ. လီၤတဲာ်, လီၤတဲာ်ဘျီဒုး ယကွၢ်ပၢ်ယတဲအီၤ, ယကဟဲဒ့တၢ်လၢတီအူ, လီၤပၢ်တဲမ့ၢ် တချုးလၢယဟဲဒ့န့ၣ် ယသးလီဝဲဒၣ်ယၤမဟါ ခံပီၤတဖျၢၣ်, ဘျီဒုး တိၢ်တအိၣ်ဘၣ်စိာ်ဒီးဘၣ်ဃ့တၢ်လၢကစၢ်ယွၤအအိၣ်လီၤ. ယတဲကစၢ်ယွၤ ယသးလီယၤမဟါတဖျၢၣ် ဒီးနမ့ၢ်ဟ့ၣ်ယၤန့ၣ် ယကမၤဂ့ၤကတၢၢ်လၢပှၤလၢလိၣ်ဘၣ်, ပှၤလၢလိၣ်ဘၣ်တၢ်လီၢ်န့ၣ် ယကဒိးသူလီၤဘၣ်ယသးမ့ၢ်နီၤ. ဒ်န့ၣ် ဘျီဒုးယဃ့ဝဲဒၣ်ကိၣ်ပှဲၤသီလဲၣ်, ယဲၢ်သီဧါ, ဃုသီဧါလီၤ. ဃုသီတသီ လၢမုၢ်ဖုနံၤ, မုၢ်ဖုနံၤဟါခီ, မုၢ်ဖုနံၤဟါခီန့ၣ် ယဒိးန့ၢ်ဘၣ်ဝဲဒၣ်ယၤမဟါသီသီဖိတဖျၢၣ် လၢတၢ်ဆိကမိၣ်ပာ်သူၣ်ပာ်သးအပူၤမ့ၢ်နီၤ. ယသးခုဒီးယမဲာ်ထံနာ်က့ထီၣ်ဘၣ်စ့ၢ်ကီးအသး, ဘျီဒုး ဆၢကတီၢ်နၣ်ရံၣ်ဘၣ်ဘျီဒုး အပၢ်ဆှၢယၤလၢတီအူဖဲ ပဟဲအိၣ်လၢပတ့သရၣ်စလဲဒၢၣ်အဟံၣ်လၢကျိၣ်သၢဖဲအံၤ, ပဟဲဒ့တၢ်ဘျီဒုး ပတ့သရၣ်စလဲဒၢၣ်ဝဲလဲၤဆှၢပှၤလၢသရၣ်မုၣ်အဲၣ်နၤကဲအအိၣ်, ပလဲၤဒ့တၢ် ပဒ့တၢ် ပဟဲက့ၤအီၣ်မံလီၤ ပတမၤဘၣ်တၢ်နီတမံၤဘၣ်. ပအီၣ်မံအီၣ်မံဘျီပဒ့, ပဟဲတဘျီန့ၣ် ပဒ့ဝဲဒၣ်ခံလါ, လီၢ်ခံတဘျီတလါ, လၢလီၢ်ခံကတၢၢ်တဘျီစ့ၢ်ကီး ပဟဲဒ့ဝဲဒၣ်တလါခဲလၢာ်ဂုၤလါမ့ၢ်နီၤ. ယတဆိကမိၣ်လၢယဒ့ကဘၣ်ထဲအံၤဘၣ်မ့ၢ်နီၤ လၢကစၢ်ယွၤတၢ်ဆိၣ်ဂ့ၤလိၤလိၤလီၤ. လၢတချုးလၢယဟဲဒ့ခါန့ၣ် ပှၤတဲဝဲဒၣ်မ့ၢ်နီၤ နကဟဲဒ့တၢ်ပှဲၤလါလဲၣ်မ့ၢ်နီၤ. ဘျီယတဲဝဲဒၣ် ယကဟဲဒ့တၢ်တလါခံလါလီၤ. တဲဝဲနတၢ်မ့မ့ၢ်တလါခံလါဒုး နတၢ်တဘၣ်ဘၣ်. ဘျီလၢဖဲန့ၣ်ခါဒုး ယသးဒုးမၤသးအဲၣ်ဒိးလီၤတစဲးဖိ, ဘၣ်ဆၣ်သနာ်က့ တကနၣ်လၢပှၤကညီတဲတၢ်ဘၣ်, ယတဲဃာ်တၢ်ဒီးကစၢ်ယွၤဝံၤလံစိၤဒီး ယကမၤဂ့ၤကတၢၢ်, ယတဲဃာ်, ယတဲဃာ်ဝံၤလံစိၤဒီး ဘျီဒုးဆၢကတီၢ်နၣ်ရံၣ်ဘၣ်ဒီးယမၤဘၣ်, ယဒ့ဘၣ်တၢ် လဲၤဝဲသးဂ့ၤဂ့ၤဘၣ်ဘၣ်. ဒီးတချုးလၢ အကတၢၢ်ခံတလါလၢယဟဲဒ့တၢ်န့ၣ် လါတချုးလၢၤဖဲန့ၣ်န့ၣ် ယနီၢ်ဒိၣ်စဲးယၤဖိတဲဒၣ် တနံၤညါအံၤနမၤထီၣ်လံာ်စီဆှံကၠိန့ၣ်, ဘၣ်ဆိကမိၣ်လံာ်စီဆှံကၠိဝဲ ယမ့ၢ်ယဘၣ်ထီၣ်ယသးန့ၣ်အိၣ်လၢယသ့ကတဆဲးထီၣ် music ဒ်န့ၣ် လံာ်စီဆှံကၠိန့ၣ်မၤသးလၢယဝၤသနာ်တသ့ဘၣ်အါကစီဘၣ်. ဘျီဒုးဆိကမိၣ်ဆိကမိၣ်တခါဒုး ယဘၣ်ထီၣ်လီၤမး တၢ်ယတဲဃာ်တၢ်ဒီးကစၢ်ယွၤ တၢ်လၢဃ့အီၤန့ၣ်ဟ့ၣ်ယၤခဲလၢာ်စိၤဒီး ယဘၣ်ထီၣ်လီၤ. ဘျီပထီၣ် ထီၣ်တနံၣ်တၢ်အိၣ်သးမံလၢသးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ တၢ်ခဲလၢာ်ခဲဆ့လဲၤဝဲသးဂ့ၤဂ့ၤဘၣ်ဘၣ်လီၤ. ဒီးခံနံၣ်တနံၣ်စ့ၢ်ကီး ပထီၣ်ဘၣ်ဝဲလဲၤဝဲသးဂ့ၤဂ့ၤဘၣ်ဘၣ်လီၤ. စံးဘျုးဘၣ်စ့ၢ်ကီး ယစံးဘျုးဘၣ်စ့ၢ်ကီးဒ်ပှၤလၢဆီၣ်ထွဲယၤ ဆီၣ်ထွဲပဒီပုၢ်ဝဲၢ်ခံဂၤ လၢတၢ်ထုကဖၣ်မ့ၢ်ဂ့ၤ, လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်အီၣ်တၢ်အီအကလုာ်ကလုာ်လီၤ. စံးဘျုးဘၣ် ပှၤလၢဆီၣ်ထွဲတၢ်ဖိကိးဂၤဒဲးစ့ၢ်ကီးန့ၣ်လီၤ. ဒီးလၢခဲအံၤ လၢပဟဲအိၣ်ကဒံဘၣ်ဖဲအံၤစ့ၢ်ကီး ယမၤန့ၢ်တၢ်မၤလိအါမးလီၤ. လၢပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အအိၣ်မ့ၢ်ဂ့ၤ, လၢပမိၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်အအိၣ်မ့ၢ်ဂ့ၤ, ဒီးစံးဘျုးဘၣ်စ့ၢ်ကီးဒ် မိၢ်ခရံာ်တၢ်အိၣ်ဖှိၣ်ကိးဖုဒဲး လၢဆီၣ်ထွဲပှၤ လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, လၢတၢ်ကလုာ်ကလုာ်လီၤ. ဒီးပစံးဘျုးဘၣ်စ့ၢ်ကီးဒ် ပမိၢ်တၢ်အိၣ်ဖှိၣ်လူၢ်သီဖီဒ့ဖဲအံၤ လၢဖီအီၣ်တ့ၤအီၣ်တၢ် လၢပကၠိကရၢၢ်ဖဲအံၤအပူၤမ့ၢ်ဂ့ၤ, လၢတၢ်လီၢ်တပူၤလၢ်လၢ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်မး. စံးဘျုးဘၣ်ဖဲယွၤပှၤဂီၢ်မုၢ်ကိးဂၤဒဲးလၢတူၢ်လိာ်ခီၣ်ဆၢပှၤ သုတၢ်တိာ်တမျၢ်ခဲလၢာ်ခဲဆ့န့ၣ် ပၢ်ယွၤကဒုးလၢထီၣ်ပှဲၤန့ၣ်ထီၣ်န့ၢ်ဘၣ်သုန့ၣ် မ့ၢ်စ့ၢ်ကီးယတၢ်ဆၢဂ့ၤလၢခံကတၢၢ်စ့ၢ်ကီးန့ၣ်လီၤ. ဒီးတၢ်လၢယၤန့ၣ် ယတသးဝံၣ်နီတစိၤဒၣ်ဘၣ်, ခဲအံၤစ့ၢ်ကီး ယကမၤကတၢၢ်စ့ၢ်ကီး တၢ်အုၣ်သးလၢတၢ်သးဝံၣ်ဖိတယုၢ်စ့ၢ်ကီးန့ၣ်လီၤ. ယကစံးဘျုးယွၤလၢဆိၣ်ဂ့ၤယၤ လၢအမၤဂ့ၤယၤတဂၤ, ယကစံးဘျုးယွၤလၢအအံးကွၢ်ယၤ ဒီးလုၢ်အီၣ်ယၤတဂၤ, ကိးနံၤဒဲးအဝဲဆှၢယၤ, ကိးနံၤဒဲးနအံးကွၢ်ယၤ, နတၢ်အဲၣ်တဖၣ် တလီၤဆံးလီၤစှၤ လၢပှဲၤလၢယဂီၢ်. ယကစံးဘျုးယွၤလၢဆိၣ်ဂ့ၤယၤ လၢအမၤဂ့ၤယၤတဂၤ, ယကစံးဘျုးယွၤလၢအအံးကွၢ်ယၤ ဒီးလုၢ်အီၣ်ယၤတဂၤ, ကိးနံၤဒဲးယကဒုးနဲၣ်, ကိးနံၤဒဲးယကလီၣ်ဖျါ အတၢ်အဲၣ်တဖၣ် အတၢ်မၤဂ့ၤယၤ ဆူပှၤဂၤ စံးဘျုးက့ၤအီၤ လၢအတၢ်မၤဂ့ၤတဖၣ် စံးပတြၢၤအီၤ လၢယသးဒီဖျၢၣ်. အဂ့ၢ်ဒ်အံၤ, အဘျုးအဖှိၣ်ဒိၣ်လၢယဂီၢ် စံးပတြၢၤအီၤ, ဒီးမၤလၤကပီၤအီၤ. ယကစံးပတြၢၤယွၤလၢဆိၣ်ဂ့ၤယၤ လၢအမၤဂ့ၤယၤတဂၤ, ယကစံးပတြၢၤယွၤလၢအအံးကွၢ်ယၤ ဒီးလုၢ်အီၣ်ယၤတဂၤ, ကိးနံၤဒဲးယကဒုးနဲၣ်, ကိးနံၤဒဲးယကလီၣ်ဖျါ အတၢ်အဲၣ်တဖၣ် အတၢ်မၤဂ့ၤယၤ ဆူပှၤဂၤ စံးပတြၢၤအီၤ လၢအတၢ်မၤဂ့ၤတဖၣ် စံးဘျုးက့ၤအီၤ လၢယသးဒီဖျၢၣ်. အဂ့ၢ်ဒ်အံၤ, အဘျုးအဖှိၣ်ဒိၣ်လၢယဂီၢ် စံးပတြၢၤအီၤ, ဒီးမၤလၤကပီၤအီၤ, စံးဘျုးက့ၤအီၤ လၢအတၢ်မၤဂ့ၤတဖၣ် စံးပတြၢၤအီၤ လၢယသးဒီဖျၢၣ်. အဂ့ၢ်ဒ်အံၤ, အဘျုးအဖှိၣ်ဒိၣ်လၢယ